ကဲ ပှၤလၢအဂ့ၤ ဒီပုၢ်ဒီဝဲၢ်သ့ၣ်ကိးဂၤဒဲး တနံၤညါအံၤန့ၣ် ပအိၣ်ဒီးပိာ်မုၣ်ကရၢအတၢ်ဆါဖျါ လၢပဝဲဒၣ်စံယိၣ်ကညီဘျီသုးခိၣ်ဖိလၢ Missouri Columbia နီၤ, အံၤ ဝဲဒီးဟဲဟ့ၣ်ဂံၢ်ဟ့ၣ်ဘါဘၣ်ယိၤနီၤ, အထံဒုးတၢ်ခံသၢလီၤန့ၣ် တၢ်ကၠီၤလီၤခါဒီးဆါန့ၣ်လီၤ, လၢ တၢ်ဘျုးတၢ်ဖှိၣ်လၢသုကွၢ်လၢကွဲပတၢ်ဂီၤနီၤ, ကွၢ်မ့ၢ်ကဲးဒီး ကွၢ်ဖဲဒီပုၢ်ဝဲၢ်သ့ၣ်ကစံၣ်ညီၣ်လီၤနီၤ, ကဲ ကဒိပူၤလဲၣ်တဆီတဆီနီၤ, လၢပိာ်မုၣ်ကရၢအဝဲသ့ၣ် အိၣ်ဒီးတၢ်ရဲၣ်တၢ်ကျဲၤဒီးတၢ်ဆါဖျါနီၤ, ပစံးဘျုးဘၣ်ဒီပုၢ်ဝဲၢ်လၢဟဲနုာ်လီၤကွၢ်တၢ်ကိးဂၤဒဲးနီၤ, ပစံးဘျုးစ့ၢ်ကီးဒီပုၢ်ဝဲၢ်လၢ subscribe ယၤသ့ၣ်တဖၣ်နီၤ, အါထီၣ်တဂ့ၤယီဂ့ၤယီဖိနီၤ, မၤဂ့ၤယီအီၣ်ဘၣ်လီၤနီၤ, OK, ကလဲၤက့ၤယီတဆီတဆီဘၣ်ဆၣ်နီၤ. မုၢ်ဒံးတယါမဲာ်. မုၢ်ဒံးတယါမဲာ်, မုၢ်ဒံးတယါမဲာ်. စဲးကျိးတယါမဲာ်, စဲးကျိးယါမဲာ်, စဲးကျိး, စဲးကျိး. ဖီကညီ, ဖီကညီ, နဆါလၢမုၢ်ကီး, မုၢ်နီၤ, alright. နတၢ်ပှဲၤလၢခဲလၢာ်ကစီၤ အီၣ်တဘျုးအိၣ်ဒီဒူၣ်လၢၤမး, ဝဲ, လိၣ်လၢအီၣ်ကဲ. စမူစးဖှဲးနၤ, စမူစးဖှဲး, ဂီၤလၢဂ့ၤကိးဂၤဒဲးနီၤ, ဒီးပဂီၤလၢဂ့ၤ သုတူၢ်ဂီၤလၢဂ့ၤဆၢနီၤဂၤ, မိၢ်န့ၢ်မးသုတၢ်, သးထီၣ်ယၤလံနီၤ, ဝဲဒၣ်ဝဲယဟဲနၤကးဖိန့ၣ် သးထီၣ်ယၤ လၢအံၤ လၢအံၤ လၢ, လၢခီဒုးမတၤလဲၣ်, ลูกชิ้น, ลูกชิ้น hot dog နၤ, ลูกชิ้น hot dog, ลูกชิ้น hot dog, ဒီး ลูกชิ้น hot dog အိၣ်လၢခီနီၤဃီမး, အီၣ်ဃီလံဧါ, ပှၤကၠီၣ်တၢ်ဆဲးနီၣ်လၢခီဒီး ပှၤယၢ်မလၢကံၣ်လံကံၣ်လံ, ပှၤကၠီၣ်တၢ်ကံၣ်လံ, လၢ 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 လၢ. ဟဲလံ တမှံၤတပျီဟဲတနီၤလံ အီၣ်တနီၤလံ, ဘံဒီး, ကိးဖုရူဖုရါဝဲလဲၣ်, ကဲလၢ်, တၢ်ဂၤသုသ့ၣ်ညါကီး, ဒီးပှၤဆါထံ ထီၣ်လၢသီဖး ပှၤဆါထံခံဂၤ ပှၤဆဲးလီၤမံၤတပာ်နီတဂၤဘၣ် တမ့ၢ်ဂၤလၢ မ့ၢ်ဘၣ်စးဒ့ဒ့လီၤနီၤ, စဲးကျိး စဲးကျိးနီၤ, ကဘၣ်ယိၣ်ဘၣ်ဘီလၢကဘၣ်စးဝဲလီၤ တၢ်ဝဲအံၤ, တၢ်ခါအံၤအမံၤတအါဘၣ်နီၤ, လၢခီဒီး Columbia Miss, Miss, Miss နၤလဲၣ်, Baby doll, baby doll န့ၣ်, မ့ၢ်ဝံၤကမၣ်ကၠီ အဝဲဝံၤ အဝဲဝံၤ, မၤဒီးလံနၤ, လၢန့ၣ် ဖိသၣ် ဖိသၣ် ဖိသၣ်လိာ်ကွဲလဲၤလိာ်နၤ ဖိသၣ် ဖိသၣ် ဖိသၣ်တပၤ ဖိသၣ်တပၤနီၤ. ယကဲသိၣ်ဒီးယၤမး ယကဲသိၣ်ခါဒီးတၢ်, ယသးစိးတသီၣ်တသဲနီထံၣ်လၢၤဒီး, လၢ bodyguard ဟံၣ်ဒီး, ယကဲသိၣ် ယကဲသိၣ်စါမး. မ့ၢ်ဂၤလဲၣ်, အမုၢ်သီ, ဘၣ်မုၢ်သီပၢ်လဲၣ်ဝဲလဲၣ်, ဟဲဒံးဧါ, အမ့ၢ်ဘၣ်. ပှၤယဲ အကၢ်ကုအီၣ်ဝဲလဲၤလိၤ လီၤအိၣ်ကီးလီၤ နီၢ်သးဂီၤသီ ไส้กรอกเยอะไหม สมูสาเยอะไหม မၤယၤ สมูสา တဘး ယကမၤ สมูสา တဘး ဟါ 3 โล 5 ဘးဒီး ပှၤသ့ၣ်တၢ်အပှ့ၤတခါထီၣ်ရူၢ်ရူၢ်ဒီး အိၣ်တီတၢ်နလၢ် ဒီးတံၤတံၤတဟါကလီၤ မုၢ်ဝါထီၣ်ဟဲလၢအံၤဒီး မ့ၢ်ဧါ OK ယကမၤ 5 ဘး ဘီလိဆံး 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 ဟါ I think so. You record here? Oh, it's crazy, you know. သုကလဲၤဖဲလဲၣ်, သုတဲဝဲဒ် သုကလဲၤဖဲလဲၣ်, လဲၤဃုထီၣ်ဒုဧါ, alright, ဝဲဒၣ်မ့ၢ်ပှၤကလဲၤမၤထီၣ်နၤ ဝဲဒၣ်ဝဲဟဲကွၢ်ထီၣ်နၤဧၢ တနံၤအံၤ, ဝဲထီၣ်ကိးလံမး, ဝဲတဒုဒုဒိၣ်လီၤ, တၢ်ဖိသၣ်တဘှီဝဲ လၢ Facebook န့ၣ်, တၢ်ပရိဒုဒၣ်, တၢ်ဝါသူဒုယဲ, လၢဝါသူဒုယၤဒံးဘိ, တၢ်ဒုးမၤပှၤ ပှၤကဘၣ်ပိာ်သုခံကဲနၢၤပှၢ်ဒီး, ယတူၢ်တန့ၢ်ဘၣ် ယတူၢ်တန့ၢ်ဘၣ်, ကဲလဲၣ်, လၢအံၤ, ဒီးဝဲလၢပှၤဟဲပှ့ၤတၢ်ဒီဒူၣ်, ဒီးကါဘ့တဘ့ထံပူၤလဲၣ်လဲၣ်မး, ထံအိၣ်လၢပူၤလဲၣ်လဲၣ်ဒီး ပှၤဒီးကျီၢ်ထံဧါ, ပှၤဟဲပှ့ၤတၢ်ဒီနံၤဒီနံၤဒီး လူလီၤယံၤကဲလဲၣ်လိၤလီၤ, တၢ်န့ၣ်ကွၢ်လၢပှၤကညီဖိဘၣ်မ့ၢ်တဖိလဲၣ်, န့ၣ်ဝဲလဲၣ်, ဒီးပှၤကညီဝဲဒီးပှၤခါန့ၣ်, ပှၤကစၢ်စံးထံဒီး, ယသံဟဲယံၤလီၤဟီ, ကလၢကလၢက, ပှၤတၢ်ကၠီထီၣ်လံသ့ၣ်ညါ တၢ်သးပှၢ်ပှၢ်ထုးကိးမးအါအါအါ, ပှ့ၤထီၣ်တဒု ဒီးဝဲသ့ၣ်, ထီၣ်မိၢ်န့ၢ်ထီၣ်, မိၢ်န့ၢ်လီၤမိၢ်န့ၢ်ဟါ, ကဝံၤဧါ, ဒံဖိဒွးဘၣ်ဒီးထီၣ်ဒုတပျံၤဒုမး, ဒံဖိ, မ့ၢ်ထီၣ်ဖိဘၣ်ထီၣ်ဝဲနီၤ, ကဲထီၣ်လံတဒုနီၤ, ထီၣ်ကဟံး ထီၣ်ကဟံး, ထီၣ်မံၤထီၣ်မံၤ, မ့ၢ်ဧါ, တၢ်ညါဖိထီၣ်တမ့ၢ်ဝဲလဲၣ်, လၢနၤဧၢ, ဝံၤလံ, ပှ့ၤထီၣ်ဝံၤလံ, ပှ့ၤဆီဝံၤလံ, ပှ့ၤက့ၤလံ, တဝဲညါနီၤ, ဘၣ်က့ၤကွၢ်ထီၣ်ဆူၣ်ဒံး, ဘၣ်ဟး, သရၣ်ကီၢ်ထူ, ဝဲချီဝဲန့ၣ်ဝဲထံချီ, နက့ၤအီၣ်ကတုၤလၢအထံချီခိၣ်မး အဝဲအကဲခိၣ်မးနထီၣ်ဝဲသးဒံးဘၣ်, alright က့ၤထံၣ်သးလဲၣ်နီၤ, တနၢဃိယၤန့ၣ်, က့ၤလံသ့ၣ်ညါဒံး, တထံၣ်န့ၣ်ပီန့ၣ် အဝဲဃိဆီန့ၣ်တဆီန့ၣ်ဃိ, မ့ၢ်ဝဲ, သုဂ့ၤဒီး, တၢ်ဂီၤဒီး, ထီၣ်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 လံ, လီၤလံ, မၤတဆီ, ဘ့ၣ်ဆံဘျဲၣ်, မၤတဆီဘ့ၣ်ဆံဘျဲၣ်, ဒိထံချီလံ, ဒိထံချီတကလးဒံးဘၣ်, နီၢ်ဖးဒိထံချီဟဲက့ၤ တုၤလံထံချီတကလးဒီး, လၢထီၣ် မိၢ်န့ၢ်ဒုး, ဝဲဒၣ်မိၢ်န့ၢ်လီၤ, အတၢ်ကိၢ်ပှၢ်ဒီးဝဲသ့ၣ်မၤထီၣ်, လၢမ့ၢ်ပှၤဘီထီၣ်ဒီး ဆဲးနီၣ်လီၤ တၢ်ကိၢ်န့ၣ်ကိၢ်ဝဲဒၣ်, တကလးနီတဘျီလီၤ. န့ၣ်ဖးန့ၣ် မိၢ်န့ၣ်ဖးန့ၣ် ဃိဆီဒံး, ဃိဆီဒံးနီၤ ဒီပုၢ်ဝဲၢ်သ့ၣ်နီၤ, ပှၤတၢ်ကိၢ်ရၣ်နီၤ ဃိဆီ မၤပျဲ, မၤတပ့ၢ်ဘၣ်မၤလီၤဒၣ်နီၤ ခဲမုၢ်ဆ့ၣ်န့ၣ်, ဟံၣ်ဖိဃီဖိတၢ်ကွဲးဘၣ်ယွၤနီၤ, မ့ၢ်ချံမ့ၢ်ဒါဟဲဟးအိၣ်တကိးသးအံၤနီၤ ဒီပုၢ်ဝဲၢ်သ့ၣ်နီၤ, ယၤလံ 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 ယၤလံ, တၢ်သးကွၢ်က့ၤ ယၤထီၣ်မိၢ်န့ၢ်ဒုး ဒီပုၢ်ဝဲၢ် ထီၣ်မိၢ်န့ၢ် ထီၣ်မိၢ်န့ၢ်, ဆီဒုးဃိဝံၤလဲၣ်, ဃိကူဘၣ်ကျီလီၤလီၤသ့ၣ်ညါ, ဘၣ်ကျီလီၤဆီတဝီဒီး, ဃိဝံၤလံဒီပုၢ်ဝဲၢ်သ့ၣ်, ပှၤဘီဆွဲၣ်န့ၣ်, ဘီဝံၤလံ ဘီဆွဲၣ်လီၤ ဘီဆွဲၣ်လီၤ ဘီဆွဲၣ် ဘီဆွဲၣ်, ဝံၤ တၢ်ကိၢ်ပသံးဒၣ်ဟးဒ် မၤတပှံၢ်လၢၤ, တၢ်ကိၢ်ဒိၣ်မး တၢ်ကိၢ်ဒိၣ်မး, ကတဲနီၤ, စီၤပဒဲဖိဒုး နမၤတၢ်လၢဟ, Hey girl, what you doing here? တၢ်ကိၢ်ကျါအံၤ ကဝဲၤကိၢ်လီၤ တမုၢ်တကိးတဖၣ်ဟဲမၤစၢၤဒၣ်, တၢ်ကဒိးကဒ့ၣ်ဒိၣ်ဘၣ်စံၣ်လီၤဝဲနီၤ တၢ်ကိၢ်နာ်က့သ့ၣ်မၤလၢတၢ်သးအိၣ်ဖီခိၣ်လီၤ, Alright လီၤဝဲ, သ့ၣ်ညါဒီးဝါဒီးဒုးလံ ကွၢ်, တၢ်ညီထံဖိဒီး, တၢ်သ့ၣ်ညါထံဖိလီၤကဒါလၢ, တလီၤလၢပှၤကညီလီၤတၢ်သူၣ်ဖှံလံ, အယီၢ်လဲၤလံ, ပှၤသးပှၢ်နာ်က့ ကပီၤလၢကမၤမီၢ်အံၤလီၤ, တဂၤတဂၤန့ၣ် ကပာ်ပာ်လီၤနီၤ, ယဲယဒိတၢ်ဂီၤဒီး ယပာ်အံၤလီၤနီၤ ခဲကသုကဆိကမိၣ်ယတပာ်ဘၣ် ယဃိဆီဝံၤလံနီၤ, ယဃိယဆီဝံၤလံ, အိၣ်ယဘၣ်ကျီလီၤဒံး, အိၣ်ခိးဖိဆံးမး, ယသရၣ်ဖိဆံးကပၢၢ်ဒံး, ဟါ, အအ့ၣ်ဧါန့ၣ်, အ့ၣ်ဧါ, Alright, အဝဲဒၣ်ဟဲကၠီၤမး, အကီၢ်ထူတၢ်, အကီၢ်ထူဟဲကၠီၤခံဘ့ၣ်ညါ လၢကျဲဂၤန့ၣ် ယဟဲက့ၤကၠီၤလၢထံကျိလီၤန့ၣ်, ပှၤပျၢ်လီၤဆီဝဲ, ကဖိဆံးဟးထီၣ်နီၣ် ဘျီဘျီဘၣ်ပျၢ်က့ၤဟးဘှီဆီနၤနကွၢ်, ဝဲဒ်ဖိဆံး အိၣ်ခူသူၣ်လၢတၢ်ချၢဒီး ခူထံၣ်ကွၢ်ဒီး, ဘၣ်ယိၤ, တၢ်လၢတၢ်ကုကဲး ပှၤမ့ၢ်က့ၤကျီလၢကိးညါဒီး မ့ၢ်ကျီထီၣ်ညါဖဲသ့လီၤမး, န့ၣ်ခီ, ဒီးဝဲမုၢ်ဃ့ၢ်သုးဝဲ, လဲၤထီၣ်ပှ့ၤနၤ, ပှၤဒုး ပှၤမၤမတၤမတၤဒီးဝဲ န့ၢ်ဝဲမူဒါလၢတၢ်ပှ့ၤတခါဒီး ကၠီကဒီးနၤ မၤဝဲကဲယဲယတူၢ်န့ၢ်ဝဲတၢ်ပှ့ၤ, တၢ်ယလဲၤပှ့ၤမ့ၢ်နၢဝဲယၤ ယမူကဲဒီး, နဘၣ်လဲၤယၤတပှ့ၤဒီး, ပှၤဘါယွၤဝံၤ ယတအီၣ်တၢ်နီတမံၤလီၤ. လဲၤသးလၢဆီဂီၤမ့ၢ်ဘၣ်, မ့ၢ်, ဆီသူဒီး အဒံၣ်အိၣ်မနီၤ, ကနါဒီး လၢခံဖျၢၣ်ဒီး အီၣ်ထီၣ်ဂံၢ်ဘၣ်တၢ်, ထံဆါလီၤပာ်ဃာ်ဖဲန့ၣ်, နီၣ်ယၤ, နီၣ်ယၤ, ချီနၤဖဲန့ၣ် ထံချီ, ပာ်ဒိၣ်ထံချီကနါဒီး, ဒီးအီၣ်ဘၣ်သံသိဟဲ, ဘၣ်သံသိဟီ တၢ်ရဲၣ်, အီၣ်တကွဲကၠီ, alright. သံဖိ, ဆီခါအဒံၣ်အယီၢ်ယဲၢ်ဃီန့ၣ်, ဆီဖဲလဲၣ်ပှ့ၤအဒံၣ်ယီၢ်ယဲၢ်ဃီဒီး တမ့ၢ်လၢအဘီဟီန့ၣ်လီၤ. လၢနီၤ, ထီၣ်ညါလဲၤလဲၤ ဒီပုၢ်ဝဲၢ်သ့ၣ်, စီၤဖၠူၣ်ကုၢ်လဲၤကူၣ်ဒီးလဲၤ စီၤဖၠူၣ် စီၤဖၠူၣ်, သံဖိန့ၣ်ကုၢ်လဲၤကူၣ်လီၤ, တၢ်တဒၢတအိၣ်ဝဲနီၤ, နဘိကတလၢထီၣ်လဲၤ မုၢ်ဘိကတလၢထီၣ်လံယဲနီၤ. ဒိလဲၤကူၣ်တဲလဲၤကူၣ်တဆီၣ်လီၤဘၣ်နီၢ်ဆါဒီး ဘၣ်နီတမံၤဘၣ်, တၢ်ကါငါမုၢ် တၢ်ကါငါမုၢ်ကဟီဖျါဘၣ်. လဲၤလဲၤလဲၤ, လဲၤတၢ်ကါငါဖျါဘၣ် ဝဲလဲၤဆီၣ်ပှ့ၤဖဲ လဲၤ, ထံဆါလီၤ. လဲၤကူၣ်နၤ, လဲၤကျီနၤကျီနၤလၢလီၤ. ဖးခိၣ် ဖးခိၣ်. န့ၣ်ကဒါလၢ တၢ်လီၤပျီတၢ်အလဲနၤ, ကွၢ်နီၣ်ဘျးသၢ, တနံၤဒီးကဲး, လဲၤဝဲဒီးမဲာ်ထံမဲာ်နိတဘျုးတၢ်ဂီၤ တၢ်ဟီၣ်တၢ်ယၢၤ ကွၢ်ဒီးတၢ်မၤဖျါ, နီၢ်ဂီၤတဖိနာ်က့ မိၢ်န့ၢ်လီၤတၢ်ဝဲန့ၣ် ပှၤနီၢ်ဂီၤတဖိသုမ့ၢ်လိၣ်ဘၣ်တဲနီၤ, တနၣ်ရံၣ်န့ၣ် ပီၢ် 50 ဆၢမုၢ် လၢနကၠီညၣ်န့ၣ် နသးကလ့ကွံာ် အဝဲသးကလ့ကွံာ်ဝဲဒၣ်လၢ Columbia မး, နကကၠီလဲၣ်, အဝဲပတၢ်အိၣ်သရၣ်မုၣ်မး ပတၢ်အိၣ်သရၣ်မုၣ်ကၠီန့ၣ် ပှၤသးကလ့ကွံာ်မး ပနပဟဲမၤဒီး ပအီၣ်သကိးသးကလ့ကွံာ် လၢဘူၣ်ဒီဒူၣ်, တကွီၤဒံးဧါ, ကွီၤဒံးဧါ, ကွီၤဒံးဧါ, ကွီၤလၢၤဘၣ်လဲၣ်, သးကလ့ကွံာ်, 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 တံၤဖိ, တံၤဖိဘျၢၣ်လီၤလံလီၤ, တံၤဖိဘျၢၣ်လီၤလံ. တၢ်ဘူၣ်ဒီး, ဝဲသရၣ်မုၣ်နိရံကိးတၢ်အါဟုလၢ် လၢအံၤနၤ ထီၣ်ပူၤထီၣ်ကပူၤလဲၤသိးဝံၣ်မးဒီပုၢ်ဝဲၢ်သ့ၣ်ဧၢ, alright, ဝဲသ့ၣ်ဧၢ လၢနၤ အိၣ်တယံၤဖှဲးနီၤ, အိၣ်တယံၤဖှဲးတၢ်အီၣ်တဟါညါအံၤ လၢယဆိကမိၣ်ယကမၤကတၢၢ်ယတၢ်မူတယုၢ်ဖဲအံၤ, ခဲအံၤကီးမးဒီးကမၤက့ၤခွံဆဲး လၢဘၣ်ဃးဒီးတၢ်ရဲၣ်တၢ်ကျဲၤဒီး စးထီၣ်ဖီကဒါတၢ်နီၤ, အဝဲန့ၣ်ပဖီဒံးဖဲအိၣ်တယံၤဂီၢ်ဒံးလီၤ, တဖီဒံးလၢခဲမုၢ်ဆ့ၣ်ဂီၢ်ဒံးဘၣ်မးနီၤ, လၢအိၣ်တယံၤခိၣ်ကျၢၢ် Kim Jong Un, အိၣ်တယံၤခိၣ်ကျၢၢ် Kim Jong Un န့ၣ် အိၣ်လၢကျဲခံဂီၢ်ဒီး, အနံၤညါန့ၣ် တၢ်ဘျုးတၢ်ဖှိၣ်လီၤ ပှၤဒီပုၢ်ဒီဝဲၢ်ပှၤဟဲမၤစၢၤတၢ် ဘီၣ်ချီမး, တကိးလၢၤဘၣ်ဘီၣ်ဒံးဒီး လၢဘီမး, အီၣ်ခဲအံၤကီးမးနီၤဘီၣ်နီၤ, သရၣ်မုၣ်စၢ်ထုးလဲၤလိၤ, ထုးဆီကထီလၢ ကဲ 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 ကဲ, အီၣ်ဝံၣ်မးနီၤ, တအီၣ်ဝံၣ်ဧါ, ဒီးသီၣ်ဆံးတၢ်လဲၣ်, သီၣ်ဆံးယၤဒ်တဝံၣ်ပသ့ဘၣ်လဲၣ်, ပှၤဖီဒၣ်ဟီဒ်န့ၣ် ပှၤစဲးနီၣ်လဲၣ်န့ၣ်, စဲးဖိဆံး စဲးဖိဆံး, ဖီဒၣ်ဝံၣ်မးမးန့ၣ် ဖီဆီညၣ်, ဘၣ်ကိးဖဲဆီညၣ်ပတီၢ်လဲၣ်နီၤ, ကိးလၢအမံၤကတၢၢ်တဘူၣ်ဘၣ်, မၤလဲၣ်, ထံၣ်ဆူဧါ ကဲ, အီၣ်အီၣ်စ့အီၣ်, မၤလၢ, တကပၤယၤက့ၤ, ဒီးနဖီတၢ်သီတဟါကျၢၤတကပၤဒ်, ဘၣ်ဒိဝဲဒၣ်တကပၤဒၣ်ဝဲ, အိၣ်ပၢၢ်ဒၣ် အမ့ၢ်အိၣ်ပၢၢ်, ခဲကဝၤမ့ၢ်လၢပှဲၤဝဲလၢပှၤဟီၣ်န့ၣ် ပှၤတူၢ်န့ၢ်ဘၣ်, အလဲၤဆှၢက့ၤတၢ်လၢသရၣ်မုၣ်ဆါမ့ၢ်ဘၣ်ဒီးဝဲဒၣ် ပှၤဟဲက့ၤ ကဲ ဒီပုၢ်ဒီဝဲၢ်သ့ၣ်ဧၢ, ပကပတုာ်တၢ်မူပှဲၤလီၤနီၤ, ဝဲဒီမုၢ်ဒီကိးသ့ၣ်ဘၣ်အီၣ်တၢ်အီတၢ်န့ၣ်နီၤ, အဃိန့ၣ် တၢ်ဘျုးတၢ်ဖှိၣ်လၢသုဟဲနုာ်လီၤကွၢ်ကီတၢ်ဂီၤ တနံၤညါအံၤစးလၢ တၢ်ရဲၣ်တၢ်ကျဲၤဒီးတုၤလီၤလၢ အိၣ်တကံဟဲမၤစၢၤလၢဟံၣ်, တနံၤညါန့ၣ်အိၣ်ဝဲဒၣ်ပိာ်မုၣ်ကရၢ အဝဲမၤတၢ်ဆါဖၠါ, ဒီးယခဲမုၢ်ဆ့ၣ်ယကမၤ တၢ်စံးဘျုးဟံၣ်ဖိဃီဖိတၢ်စံးဘျုးအဃိန့ၣ်နီၤ တနီၤဟဲက့ၤမၤစၢၤတၢ်လၢဟံၣ်မး, ဟဲမၤစၢၤယၤတၢ်, အဃိတနံၤညါပကပာ်တီၢ်ပတၢ်မူပှဲၤလီၤ, တၢ်ဘျုးတၢ်ဖှိၣ်လၢသုဟဲနုာ်လီၤကွၢ်တၢ်ဂီၤနီၤ, ယွၤဆိၣ်ဂ့ၤသုကိးဂၤဒဲးပြးနီၤ, ထံၣ်လိာ်သးမူလၢခံဘျီ see you guys, okay, see you next video, bye bye, alright.